မုၢ်ဟါလီၤနီၢ်သးဂံၢ်ဘါ, တၢ်ဂ့ၢ်, တၢ်ဝံသးစူၤ, မးသဲအဆၢဒိၣ် 5 အဆၢဖိ 5, ပဝဲလၢအသးစူၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကန့ၢ်ဘၣ်သါထံဧိၤကီၢ်ဧိၤလီၤ. တၢ်ဝံသးစူၤမ့ၢ်တၢ်တမံၤလၢကဘၣ်မၤအီၣ်ကီဝဲဒၣ်န့ၣ်လီၤ. ပတဲသ့ဝဲညီဝဲဒၣ်လဲာ်, ဖဲလၢပဘၣ်အိၣ်ဒီးတၢ်ဝံသးစူၤအတီၢ်, ပတအဲၣ်ဒိးဝံသးစူၤတၢ်ဘၣ်. ဖဲမးသဲအဆၢဒိၣ် 5 အဆၢဖိ 5 အပူၤန့ၣ်, ပထံၣ်ဘၣ်ကစၢ်ခရံာ်ကတိၤတၢ်ဘၣ်ဃးဒီးတၢ်ဝံသးစူၤအဂ့ၢ်န့ၣ်လီၤ. ကစၢ်ခရံာ်အဝဲအနီၢ်ကစၢ်ဒၣ်ဝဲစ့ၢ်ကီး ဟ့ၣ်တၢ်ဒိဂ့ၢ်တဲာ်ဘၣ်လၢအဘၣ်ထွဲဒီးတၢ်ဝံသးစူၤအဂ့ၢ်န့ၣ်လီၤ. တဘျီန့ၣ် ပှၤသးစၢ်အိၣ်ဝဲတဂၤ, အဝဲမၤဝဲဒၣ်တၢ်မၤသိလ့ၣ်တၢ်မၤန့ၣ်လီၤ. အဝဲတဲဝဲလၢပှၤမၤသကိးတၢ်ဒီးအီၤ ပှၤကလုာ်ဂၤတဖၣ်န့ၣ်, အဝဲသ့ၣ်ထီဘိန့ၣ် အဲၣ်ဒိးအိၣ်ဒၣ်လၢနဖီခိၣ် လၢတၢ်ဖံးတၢ်မၤအတၢ်ဘၣ်ထွဲန့ၣ်လီၤ. အဝဲတဲဝဲလၢထီဘိန့ၣ် တၢ်ဘၣ်ဝံသးစူၤဆီၣ်လီၤတဲသး, ဒ်သိးတၢ်အ့ၣ်လိာ်ဆိးက့လိာ်တကဲထီၣ်တဂ့ၤန့ၣ်လီၤ. မ့ၢ်လၢတဲခီၣ်ဆါတဲသးလၢတၢ်မၤအပူၤ, တၢ်လၢအဝဲသ့ၣ်မ့ၢ်တအဲၣ်ဒိးမၤ တဲမၤအဃိဒီး လၢခံ တၢ်မၤကစၢ်အဲၣ်ဘၣ်သဲ, နာ်န့ၢ်သဲအဃိ, တၢ်ဒိးန့ၢ်ဘၣ်တၢ်ခွဲးတၢ်ယာ်တဖၣ်အါန့ၢ်ဒံးအဝဲသ့ၣ်, ဒီးကဲထီၣ်ဘၣ်စ့ၢ်ကီးတၢ်ဘျုးတၢ်ဖှိၣ်လၢတၢ်ဒူၣ်ဖိထၢဖိ, သဲပှၤသဝီဖိတဖၣ်အဂီၢ်န့ၣ်လီၤ. အဃိဒီး ပမ့ၢ်အိၣ်ဒီးတၢ်ဝံသးစူၤဒီး ပကမ့ၢ်ပှၤမၤနၢၤတၢ်လၢပတၢ်အိၣ်မူပတၢ်ဘၣ်ထွဲအပူၤန့ၣ်လီၤ. တၢ်ထုကဖၣ်, ကစၢ်ဧၢ, ဟ့ၣ်ပှၤသးလၢအအိၣ်ဒီးတၢ်ဝံသးစူၤလၢပတၢ်အိၣ်မူအပူၤထီဘိန့ၣ်တက့ၢ်. လၢခရံာ်မံၤပဃ့နၤလီၤ.